ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့နီၤ, ဟါလၢအဂ့ၤနီၤ, နၤလၢအဂ့ၤဒံးဘၣ်, ခဲကဲလၢယအိၣ်ဒီးဟါလၢအဂ့ၤနီၤ. ဒီးတဟါညါဒုးဟဲပာ်လီၤန့ၢ်ဆိဝဲဒၣ်ဒီပုၢ်ဒီဝဲၢ် တၢ်ကစီၣ်ဒုးတဟါညါဒုးဆိတကဲးနီၤ, ခီဖျိလၢဘၣ်တဘၣ်တနၤညါအံၤ ကလဲၤဒၣ်တၢ်လဲၤအိၣ်အဃိနီၤ, မီၤဆိဘျုၣ်ကထွဲဒီးလၢအလီၢ်ဘၣ်တကၠိၢ်အဃိန့ၣ် ဟဲပာ်လီၤဆိန့ၢ်ဒီပုၢ်ဒီဝဲၢ်တၢ်ကစီၣ်တၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤတၢ်ကစီၣ်ဒုး ယဆိကမိၣ်ဒီပုၢ်ဒီဝဲၢ်ဒုးကသ့ၣ်ညါထွဲဒီဒူၣ်လံ, ဆှၢန့ၢ်ယၤလၢ Messenger ဒီးအိၣ်ယ့ၣ်, သနာ်က့ဒီးတၢ်ဂ့ၢ်တၢ်ကျိၤ ယနုာ်လီၤဖးဝဲကယီကယီဒီးမ့ၢ်နီၤ, ဖဲအပူၤကွံာ်ပတဲတ့ၢ်အသိး KNLA ခီဘရၣ်သုးကျိၤ လၢအဝဲသ့ၣ်ကဝီၤတံၢ်ဃာ်ဝဲသုးမီၤစိရိၤတၢ်လီၢ် လၢလဲၣ်ခၣ်တီၤန့ၣ်, ခဲခဲအံၤပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ခီဘရၣ်သုးကျိၤ မၤန့ၢ်ဝဲဒၣ်လဲၣ်ခၣ်တီၤတၢ်လူၢ်ဒီတဘိလၢာ်လံနီၤ, တၢ်လီၢ်ဟီၣ်ကဝီၤဖဲအိၣ်လၢလဲၣ်ခၣ်တီၤ သီခါဖၠၣ်ဖဲန့ၣ် သုးမီၤစိရိၤလၢဟဲဆီလီၤသးဖဲန့ၣ်သ့ၣ်တဖၣ်န့ၣ် ဒီး BGF တၢ်လီၢ်သ့ၣ်တဖၣ်န့ၣ် အဝဲ KNLA သုးရ့ၣ် 27 စုဒုၣ်စုတီၤဖီလာ် ခီဘရၣ်သုးကျိၤတၢ ဒီးကၠၢ်သ့ၣ်နဲၣ်သ့ၣ်တဖၣ်မၤန့ၢ်ဝဲခဲလၢာ်လံနီၤ, တၢ်ဂ့ၢ်တၢ်ကျိၤဒီးတၢ်မၤန့ၢ်စုကဝဲၤတခါ, ဒီးတၢ်ကစီၣ်ခံဂၤတခါန့ၣ် အဝဲဘၣ်ထွဲဘၣ်ဃးသးလၢကီၢ်ဒွဲပူၤ တၢ်အိၣ်သးလၢအမ့ၢ်ဝဲ စကဲတိုင်းနီၤ, လၢစကဲတိုင်း ဒီးလၢကိးဒၣ်လၢ ယဲၢ်မးပ့ၤနီၤ, ယဲၢ်မးပ့ၤကီၢ်ဆၣ်ဖဲဖဲန့ၣ် သုးမီၤစိရိၤနုာ်လီၤလၢသဝီပူၤဒီး တဲဝဲဒၣ် ဖီၣ်သမူချုးဝဲဒၣ် အဝဲဒၣ် PDF အပှၤန့ၣ် 30 ဂၤ, ဒီးမၤသံဝဲဒၣ်ခဲလၢာ်ခဲဆ့ 14 ဂၤ, ဒီးဘၣ်တၢ်ဂ့ၢ်တၢ်ကျိၤလၢတၢ်ပာ်ဖျါအံၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲတၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်န့ၣ် တၢ်ဂ့ၢ်တၢ်ကျိၤန့ၣ်ကွဲးလီၤဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ပသ့ၣ်ညါဘၣ်လၢကီးတရံးကီၢ်ဆၣ် လၢအမ့ၢ်ဝဲရၤမတံဝ့ၢ်ဟီၣ်ကဝီၤကလံၤထံးတကပၤ လၢအမ့ၢ်ဝဲဒၣ် လဲၣ်ခၣ်တီၤ တောင်ကုန်းစခန်း လၢအမ့ၢ်ဝဲဒၣ်သုးမီၤစိရိၤဟဲဆီလီၤအသး တၢ်လီၢ်ဖဲန့ၣ်မ့ၢ်ဝဲဒၣ်စ့ၢ်ကီး သုးမီၤစိရိၤအဒုးယၤရဲၣ်ကျဲၤတၢ်လီၢ်လၢအဝဲဟံးန့ၢ်ဝဲခီၣ်တဃာ်တၢ်လီၢ်တခါ လၢအမ့ၢ်ဝဲဒၣ်လဲၣ်ခၣ်တီၤ တၢ်ဝးတၢ် အဝဲစခါဖဲန့ၣ် ခီပညီန့ၣ် လဲၣ်ခၣ်တီၤဒီခိၣ် လၢအအိၣ်ဝဲဒၣ်ဒီးတၢ်မၤဝဲဒၣ် အဝဲ ပတဲ ဖိတၢၣ်မ့ၢ်ဂ့ၤ တၢ်ဖီၣ်တၢ်ကလုၢ်တၢၣ်သ့ၣ်အခီၣ်ထံးဖဲစခါဖဲဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ အမ့ၢ်ဝဲဒၣ်ဖဲလါယူၤလံ အသီ 20 2023 ဂီၤခီ 6 နၣ်ရံၣ်အဆၢကတီၢ်န့ၣ် KNU KNLA သုးရ့ၣ် သုးက့ 6 ခီဘရၣ်သုးကျိၤတၢ သုးခိၣ်စီကီၢ် တီခိၣ်ရိၣ်မဲဝဲ ဒီးကၠၢ်သ့ၣ်နဲၣ်သုးကျိၤ Federal Wing သုးပာ်ဖှိၣ်တဖၣ်နုာ်လီၤထီၣ်ခးဝဲဖဲန့ၣ်တဘျီဃီအဃိ တၢ်ဒုးကဲထီၣ်ဝဲယံာ်ဝဲတနံၤဒီးတနၤ ဘၣ်ဆၣ်သနာ်က့ တၢ်ထီၣ်မၤရှဲဝဲတၢ်လီၢ်တၢ်ပျီသ့ၣ်တဖၣ်ဝံၤ အဝဲဒီး တၢ်သ့ၣ်ညါဝဲလၢတၢ်ထီၣ်မၤန့ၢ်ဝဲဒၣ်လဲၣ်ခၣ်တီၤ အဝဲတၢ်ဝးအတၢၣ်ဖဲဖဲန့ၣ် စခါသ့ၣ်တဖၣ်ခဲလၢာ် ဒီးဖဲလါယူၤလံ 21 သီ 2023 ဂီၤခီ 5 နၣ်ရံၣ်န့ၣ် တၢ်ထီၣ်မၤန့ၢ်ဝဲစခါဝံၤဒီး တၢ်သ့ၣ်ညါဘၣ်ဝဲဒၣ်လၢတၢ်မၤရှဲမၤပျီကွံာ်ဝဲဒၣ်ဝံၤဝဲဒၣ်ဖဲဂီၤခီ 7 နၣ်ရံၣ်န့ၣ်လီၤ. ဆၢကတီၢ်ဖဲန့ၣ် ဖဲတၢ်ထီၣ်ဆၢကတီၢ်အခါ သုးမီၤစိရိၤသ့ၣ်တဖၣ်ခိးခးတၢ် ခီၣ်ဆၢဝဲတန့ၢ်လၢၤဘၣ်ဒီး ဂုၤက့ၤအခံခဲလၢာ် ဒီးစံၣ်ကွံာ်ဝဲဒၣ်ခဲလၢာ်ခဲဆ့ ပာ်လီၤတ့ၢ်တ့ၢ်ဝဲတၢ်ဖိတၢ်လံၤတနီၤ ဒီးအသံကၠိၣ်စ့ၢ်ကီးအိၣ်တီဝဲတနီၤန့ၣ် ပှၤဟံးတၢ်ကစီၣ်လၢအကျါတဂၤလၢ တၢ်အဲၣ်ဒိးပာ်ဖျါမံၤအစံးဝဲစ့ၢ်ကီးန့ၣ်လီၤ. ခီဖျိသုးကျိၤတဲဝဲဒၣ်တၢ်စံၣ်မး သုးမီၤစိရိၤဂုၤက့ၤအခံမးနီၤ. နီၢ်နီၢ်တၢ်ဒုးန့ၣ် ယံာ်တ့ၢ်အသီ 10 ညါ ပှၤကဝီၤဝဲသ့ၣ်သ့ၣ်မၤတဘၣ်ဒီး သ့ၣ်ဂုၤက့ၤအခံခဲလၢာ်စံၣ်ဝဲဒၣ်န့ၣ်လီၤ. ဒီးဖဲတၢ်ထီၣ်မၤန့ၢ်ဝဲဒၣ်သုးမီၤစိရိၤအတၢ်လီၢ်ဖဲဖဲန့ၣ်အခါန့ၣ် သုးမီၤစိရိၤအသုးလၢအအိၣ်ခိးခးတၢ်လၢပှၤကျါန့ၣ် ပၣ်ဃုာ်စ့ၢ်ကီးဝဲဒၣ် သုးမီၤစိရိၤ ခမရ 118 သုးရ့ၣ်မ့ၢ်ဂ့ၤ လၢၡ့ၣ်အသုးရ့ၣ်သ့ၣ်တဖၣ်န့ၣ်လီၤ. တဲဝဲဒၣ် လၢတၢ်ဒုးပူၤ သုးမီၤစိရိၤတကပၤနီၤ တၢ်တယာ်ဝဲဆၢကတီၢ်ခဲအံၤ တၢ်ဃိထံဝဲလီၤတံၢ်တန့ၢ်ဒံးဘၣ် အသံခဲလၢာ်န့ၣ် ကအိၣ်ဝဲ 21 ဂၤဒီး ဘၣ်ဒိဝဲဒၣ် 30 ဘျဲၣ်န့ၣ်လီၤ. ဘၣ်ဆၣ်ခဲခဲအံၤ သုးမီၤစိရိၤသ့ၣ်တဖၣ်အတၢ်သံလီၤတံၢ်လီၤဆဲးအီၤဒုန့ၣ် တၢ်ဃုထၢတလီၤတံၢ်ဒံးဘၣ်အဃိ တၢ်ပာ်ဖျါဝဲတဂၢၢ်တကျၢၤဒံးဘၣ် ဒီးတၢ်ဃုထၢအဖီမုၢ်န့ၣ်လီၤ. ဒီးဘၣ်ဆၣ်သနာ်က့ တလူၢ်ဒီတလူၢ်ကျၢၤအီၤဒုန့ၣ် တၢ်ဟံးန့ၢ်ဝဲန့ၣ်လံ. ဒီးလၢတၢ်မၤန့ၢ်ဝဲတၢ်စုကဝဲၤပီးလီလၢသုးမီၤစိရိၤသ့ၣ်တဖၣ်ဂုၤက့ၤအခံဒီးပာ်လီၤတဲာ်တ့ၢ်ဝဲတၢ်လၢအိၣ်တီၤတဲာ်သ့ၣ်တဖၣ်ဒ်အမ့ၢ်ဝဲ ခီဘရၣ်သုးကျိၤမၤန့ၢ်ဝဲဒၣ်ဒ်အမ့ၢ်ဝဲဒၣ် ဘျါအ့ၣ်သ့ၣ်တဖၣ်ကဲၤသ့ၣ်တဖၣ်မ့ၢ်နီၤ. ဒီးတၢ်ဖိတၢ်လံၤအဂၤသ့ၣ်တဖၣ်ဒ်အမ့ၢ်ဝဲ 60 မမ အချံန့ၣ် 16 ဖျၢၣ် ဒီး တိုက်ဗုံး ဒီးတိုက်ဗုံးန့ၣ်ဃုဖျၢၣ်, ဒီးကားမီးပို့နီၤ ကားဗုံးန့ၣ်ခွံဖျၢၣ်, ဒီး Jimmy စဲးန့ၣ်ခံဖျၢၣ်, Jimmy န့ၣ်စဲးန့ၣ် ခီပညီစဲးလၢဟးဖီၣ်တၢ် ဒ်သိးလၢပှၤမ့ၢ်ဟဲထီလီၤမ့ၣ်ပိၢ်တဘိတယံၤလၢဖီၣ်ဝဲရံၤဒီးန့ၣ် ဒီးမၤဟးဂီၤဝဲဒၣ် အဝဲဒၣ် မ့ၣ်အူပျံၤအစီၤလဲၤမၤကၠူဝဲဒၣ်တၢ်တဖၣ်န့ၣ်မ့ၢ်ခံဖျၢၣ်, ဒီးတၢ်လူၤဃုဝဲဒၣ်စဲးလၢအလူၤထီၣ်ပှၤလူၤထီၣ်ဝဲ ဗုံး အိၣ်ဖဲလဲၣ်ဖဲလဲၣ်န့ၣ် ခံဖျၢၣ် ခံဖျၢၣ်စ့ၢ်ကီး, ဒီး တၢ်မၤန့ၢ်စ့ၢ်ကီးစဲးလၢအပျီတပျီ, ဒီး 60 မမ န့ၣ်ခံခိၣ်မ့ၢ်နီၤ, 60 မမ န့ၣ်ခံခိၣ်, ဒီး 40 မမ ချံန့ၣ်ခွံဖျၢၣ် တဲဝဲဒၣ်နီၤ, 40 မမ ချံန့ၣ်ခွံဖျၢၣ်, G3 magazine န့ၣ်လွံၢ်ဘ့ၣ်, ဒီး MA3 သၣ်ဒၢန့ၣ်ခံဘ့ၣ်, ဒီးခိၣ်ဖျီၣ် သုးမီၤစိရိၤခိၣ်ဖျီၣ် ကၢ်တသးကမီၤဖိစၢ်ခါန့ၣ်မ့ၢ်နီၤ, တၢ်ခါန့ၣ်ဃုဖျၢၣ်နီၤ, ခိၣ်ဖျီၣ်ဒ်သိးခိၣ်ဖျီၣ်ထးန့ၣ်, ဒီး RPG ချံတဖျၢၣ်, ဒီး RPG အယါတီၤသၢတီၤ, ဒီး အဝဲဒၣ် 7.62 နီၤ, ခီပညီန့ၣ် 7.62 အဝဲချံန့ၣ် 1880 ဖျၢၣ်ကျိဖိချံမ့ၢ်နီၤ, ဒီး 56 နီၤ အချံကျဲလၢခဲစ့ 302 ဖျၢၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့ဃုတကပၤလၢ KNLA စုဒုၣ်စုတီၤဖီလာ် KNLA သုးက့ဃု သုးရ့ၣ် 27 ကီၢ်ပရၤသုးကျိၤ 1 လၢအဝဲဒီး အဝဲကၠၢ်သ့ၣ်နဲၣ် Defender ဝံသ့ၣ်တဖၣ်မၤသကိးတၢ်ဒီး တၢ်မၤနၢၤအိၣ်ဝဲဒၣ် တၢ်မၤန့ၢ်က့ၤဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်လီၤ. Okay, ပကလဲၤကဒီးဝဲဒၣ်လၢတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, တၢ်ကဲထီၣ်သးန့ၣ်လၢ Sky တပၤမ့ၢ်နီၤ. တၢ်ကဲထီၣ်သးန့ၣ် ကွဲးဝဲဒၣ်ဒ်အံၤနီၤ, တၢ်ကဲထီၣ်သးမ့ၢ်ဝဲဒၣ်ဖဲလါ July 21 သီ 2023 ကဘၣ်ဝဲဒၣ်ဖဲဂီၤခီ 2 နၣ်ရံၣ် အဆၢကတီၢ်န့ၣ် တဲဝဲဒၣ် စကဲဒဲ လၢစကဲကီၢ်ခီ လၢအမ့ၢ်ဝဲဒၣ် ယ့မးပ့ၤ အကီၢ်ဆၣ်ဖဲဖဲန့ၣ် လၢဆူချီသဝီဖဲဖဲန့ၣ်မ့ၢ်နီၤ. အဝဲသုးမီၤစိရိၤသ့ၣ်တဖၣ်နုာ်လီၤဝဲလၢသဝီပူၤဒီး မၤသံဝဲဒၣ်သုးဒီး အဝဲ PDF သုးဒီးကမျၢၢ်ခဲလၢာ်န့ၣ် 14 ဂၤ တၢ်ဂ့ၢ်ခိၣ်တီန့ၣ် တၢ်ကဲထီၣ်သးလါ July 21 သီ 2023 ဂီၤခီ 2 နၣ်ရံၣ်အဆၢကတီၢ်န့ၣ် ကဘၣ်ဝဲဒၣ်တၢ်စူၤဒိၣ်ဒိၣ်ကလဲာ်ဆၢကတီၢ်ဖဲန့ၣ်ဆၢကတီၢ်ခါနီၤ, သုးမီၤစိရိၤအသုးကျိၤတဘိ အဂံၢ်အဘါဒီးတၢ်အိၣ်ဝဲဒၣ် 80 ဂၤဃၣ်ဃၣ် ဟဲနုာ်လီၤဝဲလၢသဝီပူၤအခါနီၤ, တချုးနုာ်လီၤလၢအဝဲနုာ်လီၤသဝီပူၤအခါန့ၣ် PDF ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်ဂုာ်ကျဲးစၢးတဲာ်က့ၤဒၣ်ဃီ ခီဖျိလၢစုကဝဲၤလၢနပာ်တဂ့ၤဘၣ် တဲာ်က့ၤဒီး ဖဲန့ၣ်ဘၣ်ဖဲအဝဲသ့ၣ်တဲာ်က့ၤအခါဒီး တၢ်တယာ်ဝဲဒၣ်လၢ ပှၤလၢဟဲနုာ်လီၤသ့ၣ်တဖၣ်န့ၣ် ကူကၤဝဲဒၣ်ဒီးကမျၢၢ်ကူကၤတဝဲဒၣ်, ဒီးဆိကမိၣ်ဝဲလၢအသကိးလၢသုးကျိၤဂၤသ့ၣ်တဖၣ်ဟးက့ၤ ဒ်န့ၣ်, ဒီးဖဲကိးဃ့ဝဲတၢ်ခူသူၣ်အခါဒီး တၢ်သဖိခးအဝဲသ့ၣ်ဒီး အဝဲသ့ၣ်စုကဝဲၤသ့ၣ်တဖၣ်ခီဖျိလၢထီထီၣ်ဝဲဒၣ်လၢ အဝဲတနီၤန့ၣ် ပဲပျိၢ်မ့ၢ်နီၤ, ခီပညီ အဝဲယါထီပၣ်န့ၣ်မ့ၢ်နီၤ, ပဲပျိၢ်အဃိဒီး ဘၣ်ဒီးမူခိၣ်စူၤထံ အတၢ်တပိၢ်ခဲလၢာ်ဘၣ်ဒီး သုးမီၤစိရိၤနုာ်လီၤတဘျီဃီသဝီပူၤ ဒီးခးအဝဲသ့ၣ်န့ၣ်လီၤ. ဖဲန့ၣ်အဆၢကတီၢ်ခါ သုးမီၤစိရိၤဖီၣ်ချုးဝဲဒၣ်သဝီဖိန့ၣ် တဲဝဲဒၣ် 10 ဘျဲၣ်မ့ၢ်နီၤ, သဝီဖိခဲလၢာ်ခဲဆ့န့ၣ် ဖီၣ်ချုးဝဲဒၣ်သဝီဖိန့ၣ် 10 သဝီဖိန့ၣ် ဃိးဂၤ, မီၤစိရိၤသုးဖီၣ်ချုးသဝီဖိဃိးဂၤဒီး ဖီၣ်ချုးစ့ၢ်ကီးဝဲဒၣ်ဒီး PDF အသုးခိၣ်ဖဲန့ၣ်စ့ၢ်ကီးန့ၣ်လီၤ. ဖဲအဝဲဒၣ်ဆူချီသဝီပူၤန့ၣ် သုးခိၣ်တဂၤ ဒီးဖဲန့ၣ်အဆၢကတီၢ်အခါ PDF သ့ၣ်တဖၣ်န့ၣ် အဝဲ ပာ်လီၤအသးလၢအကဟဲလူၤက့ၤသကိးမ့ၢ်နီၤ, ဟဲလူၤက့ၤသကိးအခါန့ၣ် ဟဲလူၤက့ၤအသုးခိၣ် sorry မ့ၢ် ဟဲလူၤက့ၤသုးခိၣ်အခါန့ၣ် သုးမီၤစိရိၤခးကဒါဖဲန့ၣ်ဒီး ပှၤန့ၣ်သံသၢဂၤ တၢ်ဖီၣ်သမူချုးကဒီးဖဲန့ၣ်သၢဂၤ, လၢတၢ်န့ၣ်အဃိဒီး အဝဲ မီၤစိရိၤသုးနုာ်လီၤလၢသဝီပူၤ ကဝီၤတံၢ်ဃာ်သဝီအဃိ ဖဲဂီၤခီ 4 နၣ်ရံၣ်အတီၢ်န့ၣ် ဖီၣ်ချုးဝဲသဝီဖိခဲလၢာ်ခဲဆ့ဒီး PDF သုးန့ၣ် အဂၤ 30 ဒ်န့ၣ်, အဂၤ 30 ဒ်န့ၣ်မ့ၢ်နီၤ, အဂၤ 30 ဒီးပှၤလၢဘၣ်တၢ်မၤသံကွံာ်အီၤ 14 ဂၤန့ၣ် ပာ်ဖျါဝဲခီပညီမ့ၢ်နီၤ, ပှၤလၢဘၣ်တၢ်မၤသံကွံာ်အီၤ 14 ဂၤန့ၣ် မ့ၢ်ဝဲဒၣ် PDF ပှၤဟံးန့ၢ်သဝီတၢ်ဘံၣ်တၢ်ဘၢအသုးခိၣ်တဂၤသံဝဲဖဲန့ၣ်, ဒီးပှၤဃုဂၤစ့ၢ်ကီးသံဝဲ, ဒီးမ့မ့ၢ်လၢ PDF အပှၤ ဃုဂၤ ဒီးသုးခိၣ်တဂၤဒ်န့ၣ် မီၤစိရိၤဒိၣ်အကျီတဲာ်ဝဲဒၣ်ကိာ်ဘိကိးဂၤဒဲး ဒီးဘၣ်တၢ်တၢၤလီၤဝဲလၢကျဲကပၤကတၢၢ်တၢၢ် ဒီးတၢ်တၢၤလီၤဝဲစ့ၢ်ကီးလၢတၢ်ပူၣ်ပှၤပာ်ပူၣ်အတၢ်ကမှံၤလၢကျဲကပၤအိၣ်ဝဲစ့ၢ်ကီးန့ၣ်လီၤ. ဒီးမ့မ့ၢ်သဝီဖိအဝဲဃိးဂၤန့ၣ် ဘၣ်တၢ်ခးသံဝဲဒၣ်ဃိးဂၤ, ဒီးခဲလၢာ်ခဲဆ့ 14 ဂၤ, သနာ်က့သဝီဖိလၢအဝဲအိၣ်တီၢ်ဒံးဝဲဒၣ် 16 ဂၤန့ၣ်န့ၣ် မ့ၢ်တၢ်လဲၤကိးဝဲသ့ၣ်ဖဲလဲၣ် တၢ်က့ၤကိးဝဲသ့ၣ်ဖဲလဲၣ်န့ၣ် တုၤလၢခဲခဲဒၣ်လဲာ် တၢ်ဃုဝဲဒၣ်အထူအထံးတဘၣ်ဒံးဘၣ်န့ၣ်လီၤ. ဒီးတၢ်ကဲထီၣ်သးန့ၣ် တၢ်စူၤဝဲဒိၣ်မးဆၢကတီၢ်ဖဲန့ၣ်, တၢ်စူၤဝဲဒိၣ်မးတၢ်တနံၤန့ၣ် တဝဲဖဲလါ July 21 သီ 2023 ဂီၤခီန့ၣ်, ဒီးမီၤစိရိၤသုးသ့ၣ်တဖၣ်န့ၣ် ဟဲပာ်ဖျါထီၣ်သးလၢကဲဒီးဟဲဒီး ထံကၠိဝဲ ထံၣ်လိာ်သးဖဲဂီၤခီ 2 နၣ်ရံၣ် သံကွၢ်လိာ်သးမ့ၢ်နီၤ. ခီပညီက့သမိုင်းဒီး နကဲသုးန့ၣ် အိၣ်ဒီးတၢ်ခူသူၣ်မ့ၢ်နီၤ, ပတဲမ့မ့ၢ်ပဒဲပဒဲ မ့ၢ်ညၣ်အုၣ်ညၣ်အုၣ်ဒ်န့ၣ်မ့ၢ်နီၤ, မ့မ့ၢ်အဝဲဒၣ်တံၤတံၤတံၤတုၤ, မ့မ့ၢ်အဝဲဒၣ် အဝဲဒီလ့ၣ်ဒီလ့ၣ် ထီၣ်ကလဲၤထီၣ်ကလဲၤဒ်န့ၣ်, သနာ်က့ဖဲအဝဲဃ့ဝဲဒၣ်တၢ်ခူသူၣ် ခီပညီန့ၣ် မ့မ့ၢ်လၢအမဲရကၤသုးသ့ၣ်န့ၣ် ကိးလၢ passport နီၤ, password မ့ၢ်နီၤ, password နဘၣ်ဟ့ၣ်ထီၣ်ဝဲန့ၣ် တၢ်ခူသူၣ်နီၣ်ဂံၢ် တၢ်ခူသူၣ်အမံၤသၣ်ဒ်န့ၣ်, ဘၣ်ဆၣ်သနာ်က့န့ၣ် တၢ်တတဲဆၢဘၣ် တပျီဝဲခးဝဲသ့ၣ်, ပှၤခးဒီးနက့ၤခးတၢ်လၢပဲပျိၢ်ဒီး တၢ်ကျိၣ်စဲးပဲပျိၢ်ဒီး တၢ်အိၣ်သးကကွၢ်လီၤမ့ၢ်နီၤ. အဃိသတးဒီး မီၤစိရိၤသုးဖီၣ်ဝဲသ့ၣ်ချုးဒီး လၢတၢ်ဂ့ၢ်ဝဲအံၤအဖီခိၣ်အဃိ အဝဲသ့ၣ်ဘၣ်တၢ်မၤသံဝဲ ဒီး PDF သုးဒီးသဝီဖိခဲလၢာ် 14 ဂၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပှၤဂၤ 16 ဂၤန့ၣ် မ့ၢ်အလဲၤတုၤဖဲလဲၣ် အက့ၤတုၤဖဲလဲၣ်န့ၣ် တုၤလၢခဲအံၤတၢ်ဃိထံဝဲ တၢ်တသ့ၣ်ညါဝဲဒၣ်ဒံးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်သးလၢ စကဲဒဲ ယံမါပ့ၤကီၢ်ဆၣ်, ယံမါပ့ၤကီၢ်ဆၣ်, ဒီးမ့ၢ်ဝဲဒၣ်ဆူချီသဝီဖဲန့ၣ်တကပၤစ့ၢ်ကီး, ဒ်န့ၣ်အသိးစ့ၢ်ကီး ဒ်ရၤမတံတၢ်ဒုးအံၤနီၤ ယံာ်တ့ၢ်ဝဲဒၣ် လဲၣ်ခၣ်တီၤတၢ်ဒုးန့ၣ် ပသ့ၣ်ညါဘၣ်ဝဲလၢတၢ်ဒုးလၢယံာ်တ့ၢ်ဝဲဒၣ် စးထီၣ်ဝဲဒၣ်လၢလါ July ဘၣ်ယဲၢ်သီဃုသီနီၤ တုၤဃီၤလၢအသီ 20 ဘျဲၣ် တၢ်ဒုးန့ၣ် ယံာ်ဖဲန့ၣ်, လၢအပူၤကွံာ်န့ၣ် Cobra ပာ်ဖျါထီၣ်ဝဲတဘျီလံ ကဝီၤတံၢ်ဃာ်ဝဲဒၣ် ခီပညီန့ၣ် သုးမီၤစိရိၤလၢအိၣ်ဖဲတၢ်လူၢ်ခိၣ်န့ၣ်ဒီး အဂၤ 60 ဖဲန့ၣ် ခီဖျိလၢ BGF တဖၣ်စံၣ်သဒၣ်ဝံၤဒီး လၢခံအပှၤသ့ၣ်တဖၣ်ခးစၢၤဝဲကျိဖးဒိၣ် ဒ်သိးအပှၤသ့ၣ်တဖၣ်ဟးထီၣ်ကဖျိအဂီၢ်န့ၣ် သနာ်က့ဒီး တနံၤညါအံၤ ပသ့ၣ်ညါဘၣ်ဝဲဒၣ်လါယူၤလံအသီ 20 ဖဲအသီ 20 နံၤ ဒီးဂီၤခီ 6 နၣ်ရံၣ်န့ၣ် ခီပရၤသုးကျိၤတဖၣ်နုာ်လီၤမၤဝဲနီၤ, နုာ်လီၤဒုးဝဲနုာ်လီၤခးဝဲဒီး 21 သီဂီၤခီန့ၣ် မၤန့ၢ်ဝဲတၢ်လီၢ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးလၢ KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 တကပၤမ့ၢ်နီၤ. အဃိသတးန့ၣ် ပသုးမုၢ်ဒိၣ် KNLA တကပၤန့ၣ် ဟူးဂဲၤဝဲဒိၣ်ဒိၣ်မုၢ်မုၢ်လီၤ. ပမ့ၢ်ကွၢ်လၢတၢ်လီၢ်တၢ်ကျဲအါတီၤအပူၤန့ၣ်မ့ၢ်နီၤ ကီၢ်ရ့ၣ်ကီၢ်ဆၣ်ခဲလၢာ်လီၤဆီဒၣ်တၢ်သုးက့ 1 သုးက့ 2 သုးက့ 3 နီၤ သုးက့ 5 မ့ၢ်ဂ့ၤ သုးက့ 4 စ့ၢ်ကီးဟူးဂဲၤဝဲ အိၣ်ဝဲဒၣ်စ့ၢ်ကီးမ့ၢ်နီၤ. ဘၣ်ယၤဖဲအပူၤကွံာ်လါထီၣ် 10 ပှဲၤသီ 15 သီ 16 သီန့ၣ် လၢသုးက့ 4 တကပၤန့ၣ် အဝဲဒၣ်သုးရ့ၣ် 11 ဒီး KTLA မ့ၢ်ဂ့ၤ ဒီး KNDO န့ၣ် ပာ်ဖှိၣ်သးလဲၤခးစ့ၢ်ကီးသုးမီၤစိရိၤတၢ်လီၢ် ခးစ့ၢ်ကီးသုးမီၤစိရိၤအိၣ်ဝဲစ့ၢ်ကီးမ့ၢ်နီၤ. မ့မ့ၢ်လၢအသုးရ့ၣ် 10 ဒီးအဝဲဒၣ် အဲၣ်ခွံတကပၤန့ၣ်ဒုးတလိၣ်လၢပတဲအဂ့ၢ်လၢၤဘၣ် လၢကလီကလံၤတၢ်လီၢ်န့ၣ်မ့ၢ်နီၤ. ပကလဲၤဒ်လဲၣ်ဒ်လဲၣ်ဒီး ဒီပုၢ်ဒီဝဲၢ် ပတၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဒၣ်ဆဲးလီၤမ့ၢ်နီၤ. တၢ်ဂ့ၢ်လၢအဂုၤအဂၤလီၤတိၢ်လီၤဆီတအိၣ်ဒံးဘၣ်. ဒီးအဝဲ သနာ်က့ လၢသုးက့ 6 ကီးတရံးတကပၤနာ်က့န့ၣ် ပသ့ၣ်ညါဘၣ်ဝဲဒၣ်လၢနပၤန့ၣ် KNLA သုးရ့ၣ် 16 သုးရ့ၣ် 17 ဒီးအဝဲဒၣ် အဝဲဒၣ်ပကတဲလဲၣ် ဒီး KTLA ကၠါကံသုးန့ၣ် ဟူးဂဲၤသကိးမၤသကိးစ့ၢ်ကီးတၢ်လီၤ. လဲၤဃုက့ၤဃုလီၤမ့ၢ်နီၤ. ပှၤလၢအအဲၣ်ပှၤကလုာ်ဒီး ဃုကျဲးစၢးတၢ်လၢပှၤကလုာ်အဂီၢ်သ့ၣ်တဖၣ်န့ၣ် ပာ်ဖှိၣ်သးဒီးမၤသကိးတၢ်လီၤမ့ၢ်နီၤ. ပှၤလၢအတၢ်ဆိကမိၣ်တအိၣ်ဘၣ် လီၢ်ကီတၢ်ဟၢဖၢဆၣ်တဖၣ်န့ၣ် အိၣ်ဒၣ်ကူၣ်ဒီးကူၣ်သံလိာ်သးကဒဲကဒဲလီၤမ့ၢ်နီၤ. အဝဲန့ၣ်ရှဲလီၤမ့ၢ် တၢ်ဂုၤအဂၤတလိၣ်ပတဲလၢၤဘၣ်မ့ၢ်နီၤ. ပှၤလၢအအဲၣ်ပှၤကလုာ်တဖၣ်ဒီး အတၢ်ပကတဲလဲၣ် တၢ်တြီတအိၣ်လိာ်သးဘၣ် တၢ်နီတၢ်ဘျးတအိၣ်ဘၣ် မၤသကိးတၢ်လဲၤသကိးဃူဃူဖိးဖိးန့ၣ် ပကွၢ်ပျၢ်ရှဲလီၤ. ပှၤလၢတဃူတဖိးဘၣ်ဒီး တမ့ၢ်လၢပှၤလၢအအဲၣ်လီၤကွံလိာ်သးဘၣ်န့ၣ်လီၤ. အဝဲန့ၣ်ဘု ပနၢ်ပၢၢ်ရှဲလီၤမ့ၢ်နီၤ. ဒ်လဲၣ်ဒ်လဲၣ်ဒီး ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ကစၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. နၤလၢအိၣ်ဆူၣ်အိၣ်ချ့ကိးဂၤဒဲး.